ကၠိၣ်ကျဲ ကိးဒံကိးဂၤ မုၢ်ဂၤဖါတံၢ် ပုၢ်သ့ၣ်ဝဲၢ်သ့ၣ်အိၣ်ထံချၢကီၢ်ချၢနီၤ, တနံၤညါ ယဖါတံၢ်အိၣ်လၢမဲာ်သဝီနီၤ, ပကကလီၤမုၢ်ဂၤဖါတံၢ်နီၤ, ကိးဒံကိးဂၤဒီးပုၢ်ဒီးဝဲၢ်အိၣ်ဆူၣ်အိၣ်ချ့, ပကွၢ်လၢပကကလီၤကနီၤ, ကဲပကစးလီၤနီၤ, ကိးဒံကိးဂၤ အိၣ်လၢယံၤအိၣ်လၢဘူးနီၤ, မ့ၢ်မးတဘျီနီၤ ပကလီၤမိၢ်ကလီၤပၢ်နီၤ, ပာ်ဒိၣ်မိၢ်ပာ်ဒိၣ်ပၢ်, တၢ်လၢပမိၢ်ပၢ်ကွၢ်ဒိၣ်ကွၢ်ကဲပှၤနီၤ, အဝဲဘၣ်ဃးဝဲမး ပကလီၤက့ၤနံၣ်ဆၢလါဆၢတၢ်လီၤနီၤ, ဒ်ကိး ကညးတဲအီၤသးမ့ၢ်မး အိၣ်သးပာ်သးတပာ်သးဘၣ်ဂ့ၤနီၤ, ကိးဒံကိးဂၤ တၢ်လၢပမိၢ်ပၢ်ပကလီၤက့ၤနီၤ ပစံၣ်တယီၤနီၤ, ကိးဒံကိးဂၤ ထံၣ်ဘၣ်လၢကိးဒံကိးဂၤကိးကိးဒီး တၢ်ဖျၢၣ်န့ၣ် ယပုၢ်ဝဲၢ် ယတၢ်ဂၤအံၤ အဝဲဒၣ် တမ့ၢ်တဲပီဘီနီၤ, တပြံဘၣ်အံၤ, အဝဲဒၣ်အဲၣ်ဝဲနီၢ်မဲာ်ဆှဲ ပမ့ၢ်တဲလၢ စံၣ်ပြၢဒုးအဝၤပုၢ်အီၤတန့ၢ်ဘၣ်, နမ့ၢ်ပုၢ်ဝဲဒၣ်န့ၣ် ဘၣ်ပုၢ်ခံဂၤညါန့ၣ်, ဝဲတပြံဘၣ်, အဂုၤသးဖျၢၣ်တၢ် အဂုၤပှဲၤဖျၢၣ်တၢ် ကြီလိာ်ဘူးတပိဒီး အံၤလၢနီၤ အမိၢ်နီၤ, ယခိၣ်ဒီးယဒ့မုၣ်ခံဂၤလီၤ, တၢ်ဂၤန့ၣ် ယလံၤမုၣ်နီၤ တၢ်ဂၤယဒ့မုၣ်, တဲဝဲသ့ၣ် ဖါတံၢ် လၢယံၤကိးဒံကိးဂၤကိးကိးဒီး လၢပကဒုးလုၢ် ယဖါတံၢ်ထံနီၤ, ပတုၤလၢခါနီၤ ပကစးလီၤ, ပကစးလီၤ ပကပတုၤလၢ ပကလီၤမိၢ်ကလီၤပၢ် တၢ်လီၤနီၤ, ပှၤပကလီၤမၤတၢ်အိၣ်ဘှံး ပကလီၤက့ၤတၢ်က့ၤအီၤနီၤ, တၢ်နမၤတမံၤဃီ နအီၣ်တၢ်ဘူၣ်တလၢာ်လီၤဒီး, လၢန့ၣ်ထိးညၣ်လၢန့ၣ်ဆီညၣ်လီၤ, လၢတကြီလီၤဒီး နဘၣ်တပ့ၢ်လီၤဒီး ဘၣ်မၤတနံၤတဂၤနံၤတဂၤ မၤတၢ်မဲာ်ညါ ကိးဒံကိးဂၤဘၣ်ဝဲ, ဒီးပုၢ်ဒီး ဝဲဒၣ်, ဒီးပုၢ်ဝဲၢ် ပုၢ်ဒီးကၠီဆဲးလီၤမၢ်ပဲာ်, နလီၤမၢ်လၢဖဲလဲၣ်, ဝဲဖိမုၣ်, ဝဲ, ယဲ, လၢအအိၣ်ဒ့မး, ဖိဒၣ်, ဖိစံၣ်တယီၤဝဲလီၤဝဲ, ဝဲယဲ, ဒၣ်ဘၣ်ဧၢ, ဒၣ်ဘၣ်, နဘၣ်အိၣ်ခိၣ်နမၤခွါလၢနီၤဧါ. နဂ့ၤကလံနီၤ, နတဒ့ဝဲအီၣ်လၢထးဂ့ၤကလံနီၤ, နၢ်ဟူဧါ, OK. ပှၤဖိဘီဖီ, ဝဲ, လူၢ်ဖံးယၤ, အဖိလံၤအါမး နဘိအိၣ်နီၤ, နမၤတလဲၤဒီးအိၣ်တၢ်ဒီဒူၣ်ဒဲး. ဖိဘီဖီ, ကၠီခိၣ်ဒုး, အိၣ်တၢ်လီၢ်ခံကတၢၢ်နီၤဖိနီၤ, အမ့ၢ်လဲၤကၠီခိၣ်ဒုး ဟဲလီၢ်ခံမၤမၤလီၢ်ခံနီၤဖိနီၤ. လီၢ်ခံလီၤ, ဖိလၢလီၢ်ခံလီၤ. ဖိဘီဖီ ကၠီခိၣ်, ဖုဖးဒိၣ်လၢ, ဖုကီ, တဲမ့ၢ်, ဘၣ်မၤတဘၣ်ဘၣ်ဖိဘီဖီနီၤ, လီၢ်ကီၢ်ဒီး နကလီၤဖဲတၢ်ခံဒီး မ့ၢ်တၢ်ခဲလၢာ်ပထါစ့ကဲး မၤတဘၣ်ဘၣ်နီၤ, ပှၤမၤလၢခဲအံၤ ပမၤပှၤဖီခံယၤအံၤနီၤဖိနီၤ. မၤလူၤနၤထံၣ်ကွၢ်လီၤ, ယမိၢ်သးပနီၢ်မ့ၢ်ထံၣ်ကွၢ်ဒီး, အီၣ်ဘၣ်တမံၤယါဒီး, ဘၣ်နီၢ်လဲၤလူၤထံၣ်ကွၢ်လီၤကဲအံၤ, ဘၣ်, လူၤထံၣ်ကွၢ်လီၤကဲအံၤ ဘၣ်လူၤထံၣ်ကွၢ်လီၤ, ဟါ, ထံၣ်ကွၢ်မ့ၢ်ညါ, နဘၣ်နီၢ်ဖျီ, စမိၢ်ဟးက့ၤလၢဟီဒီး, တဲဘၣ်လၢနနီၢ်ဖျီ, ဘၣ်နီၢ်, ဘၣ်အီၤမ့ၢ်ဒီးမၤအဝဲဖးခဲ, ဖးခဲဘၣ်မၤမ့ၢ်, ဖါတံၢ်ဆၢဘၣ်ဒီး, ကဲကဲကီကဲကၠီကၠီ, နဟးဒိတၢ်ဂီၤက့န့ၣ်, မ့ၢ်တ အမ့ၢ်ဝဲ, သ့လဲၣ်, ဟဲလီၤမံၤဧါ, အီမံၤဧါ, တဘၣ်ကနၣ် တဘၣ်လီၤမုၢ်တနီၢ်, မၤကိးယၤ, တလၢာ်မၤဝဲတဝဲတဝဲ, တၢ်ကလိၤန့ၣ်ကွၢ်နီၣ်နီၤ, ယကဲကၠီသးန့ၣ်, လဲၤကွၢ်လီၤတၢ်လီၢ်တမ့ၢ်ဘၣ်, တဂၤဂၤမ့ၢ်လၢကၠီ, မၤလၢ လီၤဂာ်ဘၣ်အီၣ်ဃဲၤလၢတဒူၣ်အီၣ်ဒူၣ်အီၣ်ဒူၣ်ဝဲ, ကလီ ပတုၤနသၢဒိၣ်တၢ်ဂီၤဖးန့ၣ်, တနံၤမးတဘျီလီၤနီၤ, ပကလီၤမိၢ်ကလီၤပၢ်, ဒ်ကိးဂၤ, ပတၢ်က့ၤသၢ, တနံၤမးတဘျီလီၤ, ကလီၤမိၢ်ကလီၤပၢ်ကလီၤတံၢ်ကလီၤသူၣ် တဖုခံထီထီဘၣ်နီၤ, ကလီၤတၢ်ခံနိလီၤ. တနံၤညါဖုတၢ်ဘူၣ်နီၤ, ဖုတၢ်ဘူၣ်, ကလီၤပၢ်န့ၣ်, မ့ၢ်တဘျီဧါ, လဲၤလၢန့ၣ်လၢဖုန့ၣ် 1 ဘးဘျဲၣ် 50 สตางค์ รวยไม่ไหวแล้ว พอ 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 รวยไม่ไหวแล้ว အီၤလၢဘၣ်ဒ်ထံၣ်လီၤမၤလၢ်ယါ, အဝဲဃံခးလၢကဘုလၢ်ယါ, လၢတဘ့ၣ် အမ့ၢ်လီၤဧါ, အီၣ်မ့ၤလံ အီၣ်မ့ၤလံ ပုၢ်ဖိ အီၣ်မ့ၤလံနီၤ, လဲၤ နကွၢ်လၢကသုဒီဒူၣ်မး ပုၢ်ဖိ, ကသုဖးန့ၣ်လဲၣ်လဲၣ်နၤ, သရၣ်မုၣ် လၢဖံ, လၢဖံ, အီၣ်ဟီ လိၣ်အနၢ်ဘၣ်နီၤ, လိၣ်အနၢ်ဆိအီၣ်ဟီ, မ့ၢ်ဧါ. လဲၤပုၢ်ဖိ တၢ်အီၣ်ဒီဒူၣ်မး ပုၢ်ဖိလဲၣ်, တၢ်လိၣ်ဆီညၣ်နီၤ, တၢ်လိၣ်ဆီညၣ် တၢ်လိၣ်တၢ်ချီထံနီၤ, တၢ်လိၣ်အမိၢ်ဝဲတိၢ်ညၣ်အုၣ်ထံနီၤ, ဒဲမးရဲၣ် ဒဲမးရဲၣ် တၢ်လိၣ်, ယိၣ်နီၢ်သိအီၣ်ယၤ, ယအိၣ်ထံလီၤဝဲ, ယအိၣ်လိအီၣ်ဝဲယအိၣ်လီၤ ဖိဖိ, ပှၤဆ့ၣ်နီၤလၢတၢ်ပူၤဒီး ခဲဒိၣ်ယဲၢ်ပှၤညီအါယံၤနီၤ, အဆ့ၣ်နီၤတၢ်ခဲခံဂၤဒီး ပုၢ်ဝဲၢ်ခံဂၤလၢပုၢ်ဖိ, တၢ်က, မ့ၢ်တၢ်အီၣ်မ့ၤလၢအီၣ်ဘၣ်တခီန့ၣ်နီၤ, လၢသရၣ်ဖးဒိၣ်ဟံၣ်ဒီး အဝဲကဲဆၣ်ဖိဝါပှၤနီၤ, ဒီးဖိဖိကီၢ်, လၢစန့ၤတၢ်ဆံဆံလၢပုၢ်ဖိလဲၣ်, လၢဆီခံထီၣ် ဆီခံထီၣ်ပုၢ်ဖိ, မ့ၢ် ဖိဖိဖိအီၣ်ယံၤနီၤ, အီၣ်မ့ၤဘၣ်တခီန့ၣ်နီၤ, လၢသရၣ်ဖးဒိၣ်ဟံၣ် ကဲမၤဘူၣ်တၢ်တစဲးဖိနီၤ ဖိနီၤ, ပလီၤမိၢ်ပၢ်နီၤ. สวัสดีค่ะ ပုၢ်သ့ၣ်ဝဲၢ်သ့ၣ် မုၢ်ဂၤဖါတံၢ်ကိးဒံကိးဂၤ အိၣ်လၢထံကံၢ်ကီၢ်ဆၢနီၤ, အဒိၣ်အဆံး ဒိၣ်ဒိၣ်ဆံးဆံး ဒိၣ်ဆံးပှၢ်ပှၢ် မုၢ်နၤဖိသၣ်ခွါကိးဒံကိးဂၤနီၤ, လၢကီၢ်ထံကံၢ်ကီၢ်ဆၢဂ့ၤ, ကိးဒံအမ့ၢ်ထံၣ်ဘၣ် YouTube တခွဲး ကိးလၢကီၢ်ဆၢဝါဆၢနီၤ, တနံၤညါ ဒီးလုၢ်ဖါတံၢ်ထံနီၤ, အံၤနီၤ ဖုလၢမဲာ်သဝီနီၤအံၤ ပကလီၤအီၤနီၤ လၢခံဂၤနီၤ, ပကလီၤအီၤတနံၤညါ တမံၤမးတဘျီနီၤ, ကလီၤမိၢ်ကလီၤပှၢ် ကလီၤသူကလီၤပူၤနီၤ, မုၢ်ဒိၣ်ပှဲၤဒိၣ် ပှၤတဲကလီၤမိၢ်ကလီၤပှၢ် ပှၤဒိၣ်မိၢ်ပှၤဒိၣ်ပၢ်, ပမ့ၢ်ဝဲကိးဒံကိးဂၤ, မ့ၢ်ထံၣ်အီၤကိးဒံကိးဂၤ, မၤဘၣ် စံးဘျုးစံးဖှိၣ် ကိးလၢကီၢ်ဆၢဝါသ့ၣ် အိၣ်ဆူၣ်အိၣ်ချ့ အိၣ်လၢယံၤအိၣ်ယိာ် ကိးဒံကိးဂၤ, လၢထံဂ့ၤဘၣ်တီကါပတဆါဘၣ်နီၤ, ယဲန့ၣ်ယလဲၤကိးပူၤလီၤ ယတဲသးဝဲ, တၢ်ဘူၣ်ကလီၤ, ဝဲမံမံလါလါ, ဘၣ်မလဲၣ်, ပကစံးဘျုးစံးဖှိၣ်လၢပှၤကွၢ်ကိးလၢကီၢ်ဆၢဝါနီၤ, အိၣ်ဆူၣ်အိၣ်ချ့ မၤသ့အီၣ်ထီၣ်, ပူၤဖျဲးဒီးဒုၣ်ဒီးဒါ, လဲၤလၢခံကဘၣ်လဲၤကိးကိးကဘၣ်နီၤ ပဝဲတၢ်ဆူးတၢ်ဆါ 99 နံၣ် တၢ်ဆူးတၢ်ဆါကိးဒံကိးဂၤ အိၣ်ထံချၢကီၢ်ချၢကိးဒံကိးဂၤဒဲး အိၣ်ဆူၣ်အိၣ်ချ့ န့ၢ်ဘၣ်လၢဝဲတၢ်လၢအဂ့ၤလၢအဝါ ကိးဒံကိးဂၤ ကစၢ်ယွၤဆိၣ်ဂ့ၤလီၤ လၢသးကိးဒံကိးဂၤဒဲးနီၤ အိၣ်ဆူၣ်အိၣ်ချ့ကိးဒံကိးဂၤနီၤ ကိးဒံကိးဂၤ အိၣ်ဆူၣ်အိၣ်ချ့